ဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤ ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် ခီဖျိပဖုသံနီၣ်ဘၣ်က့ၤလၢမုၢ်ဂီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဒိၣ်ကတၢၢ်စံးဘျုးဘၣ် မိၢ်ပၢ်ဒီပုၢ်ဒီဝဲၢ် ခိၣ်နၢ်တဂၤဘၣ်တဂၤလၢအသ့ၣ်နီၣ် ဒီးဘါထုကဖၣ် ဆၢဂ့ၤဆၢဝါယၤလၢတၢ်ထုကဖၣ်ကိးဒံနီၢ်ဂၤဒဲး, စံးဘျုးဘၣ်သုဒိၣ်မးန့ၣ်လီၤ. ဒီးလၢကတီၢ်ဒီးနၣ်ရံၣ်အံၤ ပသးအိၣ်ဟံးန့ၢ်သကိး ယွၤအကလုၢ်ကထါတၢ်မ့ၢ်တၢ်တီ လၢပကမၤလိသကိး ဒီးဟံးန့ၢ်သကိးတၢ်ဂံၢ်တၢ်ဘါ လၢအဖျါဝဲဒၣ်လၢလံာ် 4 မိၤၡ့ အဆၢဒိၣ် 14 အဆၢဖိ 34 န့ၣ်လီၤ. လံာ် 4 မိၤၡ့ 14 အဆၢဖိ 34 န့ၣ်လီၤ. ဒ်နံၤအတၢ်ဂံၢ်လၢသုလဲၤကွၢ်ကီၢ်န့ၣ် အနံၤ 40 အသိးန့ၣ်, တနံၣ်လၢတနံၤအဂီၢ်, တနံၣ်လၢတနံၤအဂီၢ်, သုဘၣ်တူၢ်သုတၢ်အၢတၢ်သီအနံၣ် 40 လီၤ. အဝဲမ့ၢ်လံာ်စီဆှံတဆၢလၢပသးအိၣ်မၤလိဒီး ဟံးန့ၢ်သကိးသးတၢ်ဂံၢ်တၢ်ဘါလၢတဂီၤညါအံၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လံာ် 4 မိၤၡ့ 13, 14 အဝဲအံၤန့ၣ် ဖဲလၢပမ့ၢ်ဖးအီၤ ဒီးဖဲလၢပဖးအီၤအဆၢကတီၢ်ဒၣ်လဲာ်န့ၣ် ပသ့ၣ်ညါတ့ၢ်အီၤ, မ့ၢ်ဝဲဒၣ် လံာ်စီဆှံအတၢ်မ့ၢ်တၢ်တီပာ်ဖျါဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ဖဲလၢကစၢ်ယွၤထုးထီၣ်ကွံာ်အဝဲသ့ၣ်လၢကီၢ်အဲၤကူပတူး, ဒီးပမ့ၢ်တဲန့ၣ် ကစၢ်ယွၤဆှၢအဝဲသ့ၣ်န့ၣ် မ့ၢ်ထဲတၢ်လီၤလိၢ်လီၤလး လၢအဝဲသ့ၣ်အတၢ်လဲၤကျဲအပူၤလီၤ. တၢ်ကီတၢ်ခဲဒုန့ၣ်အိၣ်ဝဲအါမး ဖဲလၢအဝဲသ့ၣ်ဘၣ်အိၣ်ဝဲဒၣ်လၢကုၢ်အလီၢ်အဆၢကတီၢ်, လၢအဲၤကူပတူးအဆၢကတီၢ်န့ၣ် မ့ၢ်တၢ်လၢအကီအခဲ ခီဖျိလၢအဝဲသ့ၣ်အိၣ်ဘၣ်ဒ်ကုၢ်အသိး, ဘၣ်ဆၣ်ပမ့ၢ်ကွၢ်လၢညါလၢ စီၤယိၤသးအိၣ်မူအဆၢကတီၢ်ဖဲန့ၣ်ဒုန့ၣ် ပကထံၣ်ဘၣ်လၢဖဲန့ၣ်ဒုတၢ်ဘၣ်လီၢ်ဘၣ်စးခဲလၢာ်ခဲဆ့ဘၣ်နီၤ. ဘၣ်ဆၣ်ပမ့ၢ်ကွၢ်က့ၤလၢ စီၤယိၤသးသံကွံာ် သံဝဲဒၣ်ဝံၤလီၢ်ခံ တၢ်ဆၢကတီၢ်လၢအဘၢၣ်ကဝီၤဖဲန့ၣ် အဘၢၣ်စၢၤဖဲန့ၣ် တၢ်ဆၢကတီၢ် အဘၢၣ်ဝဲန့ၣ် အဘၢၣ်ကဝီၤဝဲန့ၣ်အပူၤ, ဒီးလၢခံ ပှၤအံၣ်စရ့လးဖိသ့ၣ်တဖၣ်လၢအအိၣ်တ့ၢ်လၢအဲၤကူပတူးအပူၤန့ၣ် ပထံၣ်ဘၣ်က့ၤလၢအဝဲသ့ၣ်ဘၣ်လဲၤခီဖျိတၢ်ဒ်ကုၢ်အသိး, ဘၣ်ကွၢ်ဆၢၣ်မဲာ်တၢ်ဒ်ကုၢ်အသိး, ဒီးဘၣ်ကွၢ်တၢ် ဘၣ်လဲၤတၢ်န့ၣ် မ့ၢ်တၢ်လၢကီဝဲခဲဝဲလၢအတၢ်မ့ၢ်တၢ်အပူၤ. အဃိသတးန့ၣ်ဒီး အဝဲသ့ၣ်န့ၣ်ကိးထီၣ်ဝဲဒၣ်ကစၢ်ယွၤ, ဒီးကစၢ်ယွၤနၢ်ဟူဝဲဒၣ်အဖိသ့ၣ်တဖၣ်အတၢ်ကိးထီၣ်, ဒီးပမ့ၢ်တဲလၢအဖုၣ်န့ၣ် ကစၢ်ယွၤကိးထီၣ်ဝဲဒၣ်စီၤမိၤၡ့, ဒီးစီၤမိၤၡ့ ဒီးအဝဲၢ်စီၤအၤဟရိၣ် အဝဲသ့ၣ်တဖၣ် ဒ်ကစၢ်ယွၤဃုထၢအီၤအသိး အဝဲသ့ၣ်လဲၤ ဒီးပမ့ၢ်ကွၢ်န့ၣ် ကထွါထီၣ်ဘၣ်လၢအဲၤကူပတူးအပူၤဒၣ်လဲာ်န့ၣ် တညီဘၣ်, တညီဘၣ်. အဲၤကူပတူးအစီၤပၤအသးကိၤဒိၣ်မး, လံာ်စီဆှံနာ်က့ပာ်ဖျါထီၣ်ဝဲဒၣ် အသးကိၤဒိၣ်မး ကဒုးထွါထီၣ်ဝဲဒၣ် ယွၤအပှၤဃုထၢတဖုအံၤအဂီၢ်န့ၣ် တၢ်လၢကစၢ်ယွၤဘၣ်မၤတခါဘၣ်တခါအဖီခိၣ်န့ၣ် အိၣ်အသးတဘျီဝံၤတဘျီ, ဘၣ်ဆၣ်သနာ်က့န့ၣ်ဒီး လၢခံကတၢၢ်လၢအမ့ၢ်ဖိဝဲၢ်ကိအတၢ်သံအံၤမးန့ၣ်ဒီး အဝဲပျၢ်ကွံာ်ဝဲဒၣ် ပှၤသ့ၣ်တဖၣ်အံၤ, ဒီးပအဲၣ်ဒိးတဲလၢ တၢ်ဝဲန့ၣ်န့ၣ် မ့ၢ်တၢ်လၢ ပမ့ၢ်ကွၢ်လၢပှၤကညီအတၢ်မ့ၢ်တၢ်န့ၣ် ကီဒိၣ်မး, ကီဒိၣ်မး, ကုၢ်တဖုအံၤလၢအမၤနတၢ်အံၤ နကဘၣ်ဒုးထွါထီၣ်အီၤ လၢထံကီၢ်တဘ့ၣ်အံၤအဂီၢ်, လၢခိၣ်နၢ်အဂီၢ်မ့ၢ်တၢ်လၢအကီ, လၢထံဖိကီၢ်ဖိအဂီၢ်စ့ၢ်ကီးမ့ၢ်တၢ်လၢအကီ. နာ်သက့ဒီး ပအဲၣ်ဒိးတဲလၢကစၢ်ယွၤမၤတၢ်လၢ အဆၢကတီၢ်ဒီးကစၢ်ယွၤမၤတၢ်န့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးဝဲဒၣ် ဖိဝဲၢ်ကိအတၢ်သံဒၣ်လဲာ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အဟံၣ်န့ၣ် ကဘၣ်အိၣ်ဝဲဒ်လဲၣ်, သိဖိအသွံၣ်ကဘၣ်မၤတၢ်ဒ်လဲၣ်, ဝံၤဒီးအဝဲသ့ၣ်ကဘၣ်အီၣ်ဘၣ်အီဒ်လဲၣ်, တၢ်ခဲလၢာ်န့ၣ် ကစၢ်ယွၤကတဲာ်ကတီၤန့ၢ်အီၤတၢ်, ကစၢ်ယွၤတဲတၢ်, ကစၢ်ယွၤသုးကျဲၤတၢ်ခဲလၢာ်ခဲဆ့, ဒီးအဝဲသ့ၣ်ထွါထီၣ်ဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်. ဒီးထွါထီၣ်ဝဲဝံၤလီၢ်ခံဒၣ်လဲာ်န့ၣ် တၢ်ကီတၢ်ခဲအိၣ်ထီၣ်ကဒီးလၢပီၣ်လဲၣ်, ပမၤတသ့လၢၤဘၣ်, ပကဘၣ်သံလီၤဖဲအံၤဧါ. နာ်သက့ဒီး ကစၢ်ယွၤမၤတၢ်လၢအကတီၢ်စ့ၢ်ကီးလီၤ. ကစၢ်ယွၤတပျဲက့ၤအဝဲသ့ၣ်စ့ၢ်ကီးဘၣ်. ကစၢ်ယွၤတဒုးဟးအဝဲသ့ၣ်လၢတၢ်လီၢ်အဂၤစ့ၢ်ကီးဘၣ်. က ကစၢ်ယွၤမၤလီၤရှဲရှဲပျီပျီဖိလီၤ, မၤသ့ၣ်ဖးကွံာ်ပီၣ်လဲၣ် ဒီးအဝဲသ့ၣ်ခီဝဲအ့အ့ဆ့ဆ့ဖိ တၢ်လၢပအဲၣ်ဒိးတဲန့ၣ် ပတၢ်လဲၤခီဖျိအပူၤန့ၣ် တဘျီဘျီပဆိကမိၣ်လၢတၢ်လၢအကီလၢပဂီၢ်မ့ၢ်နီၤ, တၢ်လၢပဘၣ်လဲၤခီဖျိအီၤလၢပဂီၢ်န့ၣ်ကီလံ, ပမၤအီၤတသ့လၢၤဘၣ်, တန့ၢ်လၢၤဘၣ်, ဘၣ်ဆၣ်လၢကစၢ်ယွၤအမဲာ်ညါန့ၣ် မ့ၢ်တၢ်လၢအညီဒိၣ်မးလီၤ, မ့ၢ်တၢ်လၢညီဝဲစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ်ဒီး ဖဲလံာ်စီဆှံလၢဖဲမုၢ်ကၢၢ်ပဖးလၢ လံာ် 4 မိၤၡ့ အဆၢဒိၣ် 14 အဆၢဖိ 34 ဖဲအံၤန့ၣ် အဝဲအံၤတၢ်လၢအညီလၢကစၢ်ယွၤအဂီၢ်န့ၣ် တၢ်လၢပမၤကီက့ၤအီၤဘၣ်, တၢ်လၢပမၤတံာ်တာ်က့ၤတၢ်အီၤန့ၣ် တမ့ၢ်ကစၢ်ယွၤဘၣ်, မ့ၢ်လၢပဝဲဟီ, မ့ၢ်လၢပဝဲ. အဃိသတးန့ၣ်ဒီးဖဲအံၤန့ၣ် တနံၣ်လၢတနံၤအဂီၢ် လၢပယီၤလံာ်စီဆှံပာ်ဖျါဝဲဒၣ်လၢ တစ်ရက်ကို တစ်နေ့ထား၍ တနံၣ်လၢတနံၤအဂီၢ် တနံၣ်လၢတနံၤအဂီၢ် သုဘၣ်တူၢ်သုတၢ်အၢတၢ်သီ အနံၣ် 40 လီၤ. ပမ့ၢ်ကွၢ်န့ၣ် အဝဲသ့ၣ်ကလဲၤတုၤလၢကီၢ်တၢ်စံးပာ်န့ၣ် တယံာ်လၢၤဘၣ်, တယံာ်လၢၤဘၣ်, လၢတၢ်လံာ်စီဆှံအတၢ်အိၣ်သး ဒီးတၢ်ဆၢကတီၢ်အံၤအဖီခိၣ်န့ၣ် အတယံာ်လၢၤဘၣ်. ဘၣ်ဆၣ်ပမ့ၢ်ကွၢ်လၢ 13 ဘၣ်နီၤ, 4 မိၤၡ့ 13 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အခၢၣ်စးသ့ၣ်တဖၣ်လၢပှၤပျၢ်လီၤအီၤ လၢအဝဲသ့ၣ်ကလဲၤခၢၣ်စး ဒီးကလဲၤကွၢ်ဝဲဒၣ် ကီၢ်တၢ်စံးပာ်အတၢ်အိၣ်သးန့ၣ် မ့ၢ်တၢ်ဒ်လဲၣ်. အဝဲသ့ၣ်လဲၤအဆၢကတီၢ်န့ၣ် ပှၤတနီၤဟဲက့ၤတဲဝဲဒၣ်ဒ်အံၤဒ်နုၤ, ဘၣ်ဆၣ်သနာ်က့န့ၣ်ဒီး ပှၤခံဂၤအတၢ်ကတိၤအီၤန့ၣ် ပှၤအါဂၤတနၢ်ဟူဘၣ်. ပှၤနၢ်ဟူလၢပှၤအါဂၤအတၢ်ကတိၤအဂီၢ်နီၤ. ဘီဖဲန့ၣ် ဖဲလၢ 14 ဖဲအံၤန့ၣ် စးထီၣ်အသး လၢလံာ်စီဆှံပာ်ဖျါဝဲဒၣ်လၢအဆၢဖိ 1 န့ၣ်, ဒီးတၢ်အိၣ်ဖှိၣ်ဖိခဲလၢာ် ထုးထီၣ်အကလုၢ်, ဒီးပှၤဂီၢ်မုၢ်ဟီၣ်ဝဲသီတနၤကျၢၤလီၤ. ဖဲန့ၣ်န့ၣ် တၢ်လၢပအဲၣ်ဒိးတဲတၢ်ဂ့ၢ်တၢတခါန့ၣ် တၢ်လၢအညီန့ၣ် ပဝဲပှၤကညီပမၤကီထီၣ်အီၤ, ပမၤကီထီၣ်အီၤအခီပညီန့ၣ် တၢ်ဘၣ်ဆိၣ်ဂ့ၤအကျဲန့ၣ် အိၣ်ကတဲာ်ကတီၤသးလၢပဂီၢ်လီၤ. ဘၣ်ဆၣ်န့ၣ် ဒ်ပမ့ၢ်ဝဲဒၣ် ပှၤကူပှၤကညီအသိး, ဒီးပမ့ၢ်ကွၢ်ယွၤအပှၤဃုထၢ ပှၤတဒူၣ်အံၤ ကီၢ်တၢ်စံးပာ်န့ၣ် ထံၣ်ဘၣ်ဝဲလံ, ကနုာ်ဘၣ်ဝဲလီၤ. နာ်သက့န့ၣ်ဒီး တၢ်လၢအဝဲသ့ၣ်မၤဝဲ, နၢ်ဟူဝဲဒၣ်တၢ်ကစီၣ်တဘျီဃီန့ၣ် အဝဲသ့ၣ်အံၤန့ၣ်မ့ၢ်ဆိကမိၣ်ဝဲလၢကီၢ်တၢ်စံးပာ်န့ၣ် ကလဲၤနုာ်ဘၣ်ဝဲဘီ ကထံၣ်ဘၣ်တၢ်ဒ်လဲၣ်ဒ်လဲၣ်ဘၣ်နီၤ. နာ်သက့န့ၣ်ဒီး ဖဲလၢပှၤက့ၤဟ့ၣ်တၢ်ကစီၣ်န့ၣ် လၢန့ၣ်န့ၣ် ပှၤအိၣ်ဒီး ပှၤအနီၢ်ဒိၣ် အဝဲသ့ၣ်န့ၣ် အီၣ်ဘၣ်အီဘၣ် အိၣ်ဘၣ်ဆိးဘၣ်အါတၢ်, အဝဲသ့ၣ်ဖဲလၢနၢ်ဟူတၢ်ဒ်န့ၣ်အဆၢကတီၢ်တဘျီဃီန့ၣ် အသးလီၤဘှါ, အသးလီၤဘှါ ဒ်အဝဲသ့ၣ်အတၢ်ထံၣ်အတၢ်ဆိကမိၣ်အသိး တဒ်သိးအဆၢကတီၢ်န့ၣ် တၢ်လၢအမၤဝဲဒၣ်, တၢ်လၢအဝဲသ့ၣ်မၤဝဲန့ၣ် အဝဲသ့ၣ်ဟီၣ်ဝဲသီတနၤကျၢၤလီၤ. တၢ်လၢဖဲအံၤပာ်ဖျါထီၣ်ဝဲဒၣ် တၢ်ဟီၣ်တၢ်ယၢၤဘၣ်, တၢ်ဟီၣ်တၢ်ယၢၤလၢအတဘၣ်ကစၢ်ယွၤအသး အဟီၣ်ဝဲသီတနၤကျၢၤ, ဒီးလံာ်စီဆှံပာ်ဖျါထီၣ်ဝဲဒၣ် တမ့ၢ်ပှၤတဂၤဟီၣ် ပှၤခံဂၤဟီၣ်ဘၣ်ဘၣ်နီၤ, ပှၤဂီၢ်မုၢ်, ပှၤဂီၢ်မုၢ်ဟီၣ်ဝဲသီတနၤကျၢၤစ့ၢ် တုၤလၢလံာ်စီဆှံပာ်ဖျါလၢပှၤဂီၢ်မုၢ်စ့ၢ်ဒီး ကမ့ၢ်ပှၤခဲလၢာ်လီၤ, ကမ့ၢ်ပှၤခဲလၢာ်လီၤ. အဃိသတးန့ၣ်ဒီး ဖဲန့ၣ်န့ၣ် တၢ်ဝဲအံၤန့ၣ် မ့ၢ်တၢ်လၢအမၤဘၣ်ဒိ ကစၢ်ယွၤအလၤကပီၤ, ကစၢ်ယွၤအသူးအသ့ၣ်, ဒ်ဖဲမုၢ်ကၢၢ်ပသးဝံၣ်ဝဲဒၣ် ထါသးဝံၣ်အသိး, ဖဲယလဲၤတပူၤလၢ်လၢ်, ပဝဲပှၤဟီၣ်ခိၣ်ဖိကိးဂၤဒဲးန့ၣ် ပမ့ၢ်ဒၣ်ပှၤလဲၤတၢ်ဖိလီၤ. ပတၢ်လဲၤန့ၣ် ကစၢ်ယွၤဆှၢပှၤလီၤ. တမ့ၢ်လၢပှၤကညီဆှၢပှၤဘၣ်. တမ့ၢ်လၢ ပှၤဝဲန့ၣ်ဆှၢပှၤအဃိ, ပှၤဝဲအံၤဆှၢပှၤအဃိ, ယမိၢ်ဆှၢယၤအဃိ, ယပၢ်ဆှၢယၤအဃိဘၣ်. မ့ၢ်ဒၣ်ကစၢ်ယွၤဆှၢပှၤလီၤ. ဘၣ်ဆၣ်သနာ်က့ဒီး အါစုအါဘျီန့ၣ် ပ focus လၢပှၤဝဲန့ၣ်ဆှၢယၤအဃိ, ဘျီန့ၣ် ပတၢ်မ့ၢ်တၢ် ဒ်ပတၢ်ဆိကမိၣ်အသိး မ့ၢ်တလဲၤတမံၤဃီအဆၢကတီၢ်န့ၣ် တၢ်လၢအမၤက့ၤအသး, တၢ်ဆိၣ်ဂ့ၤန့ၣ်ကဘၣ်ပှၤလီၤ. တၢ်ဆိၣ်ဂ့ၤန့ၣ်ဘူးကတုၤလၢပအိၣ်လီၤ. ဘၣ်ဆၣ်တၢ်လၢပလဲၤခီပတာ်က့ၤတၢ်ဆိၣ်ဂ့ၤအကျဲ, ခီဖျိတၢ်ဟီၣ်တၢ်ယၢၤ လၢအခီပညီတအိၣ်, တဘျီဘျီန့ၣ်က့ပဖိ ပအိၣ်ဒီးပဖိဆံးလံၤဆံးနီၤ, တဘျီဘျီန့ၣ် အဝဲသ့ၣ် ပတူၢ်ဘၣ်ဒ်သိးလၢအဟီၣ်ယၢၤလၢအခီပညီတအိၣ်ဘၣ်ဘၣ်နီၤ, ပတဲနၢ်ပၢၢ်အီၤကစီဒီ အဒိန့ၣ် ဒ်သိးခဲမုၢ်ဆ့ၣ်တနံၤ အဝဲအဲၣ်ဒိးအီၣ်တၢ်ဝဲအံၤဘၣ်, ယအဲၣ်ဒိးအီၣ်ကိၣ်တခါအံၤလီၤ. ဘၣ်ဆၣ်အခဲအံၤန့ၣ်လၢဟံၣ်ဒုတအိၣ်ဘၣ်, ခဲမုၢ်ဆ့ၣ်ဒုန့ၣ် ပကလဲၤပှ့ၤဒီးနၤလီၤ, မိၢ်မိၢ်ပၢ်ပၢ်ကလဲၤပှ့ၤဒီးနၤလီၤ. နာ်က့န့ၣ်ဟီၣ်လီၤနီၤ, အဟီၣ်နာ်က့ဒီးတၢ်မုာ်ခံလံန့ၣ် နလဲၤပှ့ၤကသ့ဧါ, အဒိဘၣ်. တၢ်ကတိၤလၢပတဲဘၣ်အီၤ နဃီလၢအခီပညီတအိၣ်ဘၣ်မနုၤလဲၣ်, ဒ်န့ၣ်မျိုးပေါ့နော်. အခဲအံၤနာ်က့န့ၣ် ပှၤတဒူၣ်အံၤန့ၣ် ကီၢ်တၢ်စံးပာ်န့ၣ် ကနုာ်လီၤဘၣ်ဝဲလီၤ, ကတုၤဘၣ်ဝဲလီၤ. နာ်သက့န့ၣ် ဖဲလၢလီၤအနၢ်ဟူလီၤတၢ်ကစီၣ်လၢ အတဘၣ်လီၢ်ဘၣ်စးလၢအဝဲသ့ၣ်အတၢ်ပာ်သူၣ်ပာ်သး အတၢ်ဆိကမိၣ်ဆိကမးအဆၢကတီၢ်န့ၣ် တၢ်လၢအဝဲသ့ၣ်မၤဝဲလၢကစၢ်ယွၤအဖီခိၣ် ဖီၣ်ဝဲသီတနၤကျၢၤအဆၢကတီၢ်န့ၣ် ကစၢ်ယွၤအသးဘၣ်ဒိ, ကစၢ်ယွၤအသးတမုာ်ဘၣ်, ဒီးဖဲန့ၣ်အဆၢကတီၢ်န့ၣ် တၢ်လၢပထံၣ်ဘၣ်က့ၤပေါ့နော်, တၢ်လၢပထံၣ်ဘၣ်က့ၤ တၢ်လၢပမၤလိနၢ်ပၢၢ်ဘၣ်က့ၤ. အဃိသတးန့ၣ်ဒီး ပဝဲလၢပမ့ၢ်ကစၢ်ယွၤအဖိသ့ၣ်တဖၣ်နာ်က့န့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် ကတဲာ်ကတီၤသးလၢပဝဲကိးဒံနီၢ်ဂၤဒဲးပဂီၢ်လီၤ. ဘၣ်ဆၣ်တဘျီဘျီန့ၣ် ပသူၣ်အုးသးအုးလၢတၢ်မနုၤန့ၣ် ပတဲတဘၣ်. အိၣ်အိၣ် ပဆိကမိၣ်တၢ်ဆူအံၤဆူနုၤ ပမၤလီၤပမဲာ်ထံ, ဘျီန့ၣ် တဘျီဘျီန့ၣ် ပတဲဒံးတၢ်လၢကစၢ်ယွၤအဖီခိၣ်ဆူအံၤဆူနုၤပေါ့နော်. ဒီးတၢ်လၢခံအသီတခါ လၢပှၤအံၣ်စရ့လးဖိ ပာ်မၤကဒါက့ၤအသီတမံၤ, ဒီးပှၤအံၣ်စရ့လးဖိခဲလၢာ် ကဒူးကဒ့ၣ်တၢ်လၢစီၤမိၤၡ့အလိၤ, ဒီးလၢစီၤအၤဟရိၣ်အလိၤလီၤ. ဒီးတၢ်အိၣ်ဖှိၣ်ဖိခဲလၢာ်စံးဘၣ်အီၤ, အိ, မ်ပသံတ့ၢ်လံလၢအဲၤကူပတူးအပူၤန့ၣ်တက့ၢ်. မ့တမ့ၢ်ဘၣ်ဒီး မ်ပသံတ့ၢ်လၢပှၢ်မုၢ်ကနၢအံၤတက့ၢ်. ဖဲန့ၣ်န့ၣ် တၢ်လၢအဝဲသ့ၣ်မၤအါထီၣ်ကဒီးအသီတခါ, ဖီၣ်န့ၣ်တဝံၤဒံးဘၣ်. ပမ့ၢ်တဲလၢပတၢ်ကတိၤ အထးခိၣ်အါထီၣ်ကဒီး, ကဒူးကဒ့ၣ်ကဒီးတၢ်လံ, လၢခိၣ်နၢ်လၢအဆှၢအီၤအဖီခိၣ် ကဒူးကဒ့ၣ်ကဒီးတၢ်လံ, တဲကဒီးတၢ်လံ. ဒ်တၢ်တခါအံၤစ့ၢ်ကီးမ့ၢ်တၢ်လၢ အမၤအသးလၢ နၤယၤပတၢ်အိၣ်မူအပူၤ, မၤအသးလၢနၤယၤပတၢ်အိၣ်မူအပူၤ. အဃိသတးတဘျီဘျီဘၣ် ယဆိကမိၣ် လၢယၤတဂၤလီၤ ယတမ့ၢ်ပှၤလၢအနၢ်ပၢၢ်ထံဂ့ၢ်ကီၢ်ဂ့ၢ်အတၢ်အိၣ်သးဘၣ်. ဘၣ်ဆၣ်တဘျီဘျီယဆိကမိၣ်နီၤ ပပှၤကလုာ်ပှၤကညီတုၤခဲအံၤနီၤ ပတဒိးန့ၢ်ဘၣ်တၢ်ထူၣ်ဖျဲးဘၣ် ဘၣ်တၢ်မနုၤဃိလဲၣ်. လၢအနံၣ်လၢအနံၣ်အါလါအါအပူၤ ပဘၣ်ဃ့ၢ်မှံဟးဖျိးတုၤခဲအံၤ ဘၣ်တၢ်မနုၤလဲၣ်နီၤ တၢ်ဆိကမိၣ်အိၣ်ထီၣ်တဘျီဘျီ လၢယၤတဂၤလီၤနီၤ လၢယၤတဂၤ ယတၢ်ဆိကမိၣ်လီၤ. ယတမ့ၢ်ပှၤလၢအနၢ်ပၢၢ်ထံဂ့ၢ်ကီၢ်ဂ့ၢ်အတၢ်အိၣ်သးနီတမံၤဘၣ်, အိၣ်ဒၣ်လၢယၤတဂၤယတၢ်ဆိကမိၣ်လီၤ. ဒီးဖဲအံၤဒီး တၢ်လၢတဘျီဘျီ က့ၤသိၣ်လိက့ၤပှၤဘၣ်နီၤ ဖဲအံၤနာ်က့န့ၣ် အဝဲသ့ၣ် တဲကဒီးတၢ်လံနီၤ. ဘၣ်ဆၣ်ပမ့ၢ်ပကွၢ်ဘၣ် ပှၤတဖုအံၤန့ၣ် ကစၢ်ယွၤအဲၣ်အီၤဖးဒိၣ်ညါ, ကစၢ်ယွၤအဲၣ်အီၤဖးဒိၣ်, ကစၢ်ယွၤနၢ်ပၢၢ်အီၤဖးဒိၣ်, ကစၢ်ယွၤဟ့ၣ်ခွဲးဟ့ၣ်ယာ်အီၤဖးဒိၣ်, ကစၢ်ယွၤလဲၤတၢ်ဒီးအီၤ, တၢ်လၢအလိၣ်ဒီးအီၤ တၢ်အီၣ်တၢ်အီဧါ တၢ်ထံဧါ, တၢ်လၢအဝဲသ့ၣ်လိၣ်ဘၣ်ဝဲတမံၤဘၣ်တမံၤန့ၣ်မး ကစၢ်ယွၤန့ၣ် သးထီၣ်နာ်က့န့ၣ် အဆၢကတီၢ်ဘၣ်န့ၣ် ဘၣ်မၤက့ၤန့ၢ်ဝဲလီၤ. အဖိတဒူၣ်အံၤန့ၣ် ဘၣ်ကွၢ်ဝဲလီၤ, ဘၣ်ဆှၢဝဲလီၤ. ဒ်န့ၣ်အသိးဘၣ်နီၤ. အခဲအံၤနာ်က့န့ၣ် တဲကဒီးလံနီၤ, တဲကဒီးလံ. တၢ်ပမ့ၢ်သံတ့ၢ်လီၤလၢအဲၤကူပတူးန့ၣ် ဂ့ၤဒၣ်တၢ်လီၤ. မ့တမ့ၢ်ဘၣ်ဒီး ပမ့ၢ်သံလီၤလၢဖဲအံၤနာ်က့န့ၣ် ဂ့ၤဒၣ်တၢ်လီၤ. ဒ်န့ၣ်စ့ၢ်မ့ၢ်ဘၣ်နီၤ. နီၢ်နီၢ်န့ၣ် ကတုၤလီၤ. ယအဲၣ်ဒိးတဲလၢ မ့ၢ်ကးတံာ်ဃာ်လီၤထးခိၣ် ဒီးမ့ၢ်အိၣ်လီၤ လၢတၢ်သညိးသပှၢ်အပူၤလၢကစၢ်ယွၤအပူၤ အ့ၣ်အ့ၣ်ဆ့ဆ့ပူၤန့ၣ် တၢ်ကမုာ်ထဲလဲၣ်နီၤ. ပှၤတဒူၣ်အံၤကလဲၤနုာ်ဘၣ်ဝဲခဲလၢာ်ခဲဆ့န့ၣ် ကမုာ်ထဲလဲၣ်နီၤ. ဘၣ်ဆၣ် ဖဲလၢပသ့ၣ်ညါလီၤ ကီၢ်တၢ်စံးပာ်အပူၤန့ၣ် ပှၤအါဂၤန့ၣ် ဘၣ်အိၣ်တ့ၢ်ဒၣ်လၢပှၢ်မုၢ်ကနၢ ဒီးဖိသၣ် ဒီးခိၣ်နၢ်ခံဂၤဖိလီၤ. အလဲၤနုာ်ဘၣ်ဝဲဒၣ် လၢကီၢ်တၢ်စံးပာ်အပူၤန့ၣ် အဝဲအံၤပထံၣ်ဘၣ်က့ၤ. အဃိသတးန့ၣ်ဒီး ဖဲအံၤဘၣ်နီၤ လၢပမ့ၢ်ဖးက့ၤတဆီဘၣ်တဆီစ့ၢ်ကီးန့ၣ် စီၤမိၤၡ့ဒုဒီးအဝဲန့ၣ် ဃ့ကညးတၢ် ထိၣ်လီၤပှီၢ်အသးလၢကစၢ်ယွၤအမဲာ်ညါ, ကစၢ်ယွၤဒုဒီးအသးထီၣ်, ကစၢ်ယွၤဒုဒီး ဖဲလံာ်စီဆှံလၢလံာ် 2 မိၤၡ့ 14 ဝဲအံၤအပူၤန့ၣ် ကစၢ်ယွၤကတိၤထီၣ်တၢ်မနုၤဖိညါ, ယဆှၢအဝဲသ့ၣ် ယမၤပူၤဖျဲးအဝဲသ့ၣ်, ယဒုးနဲၣ်အဝဲသ့ၣ်တၢ်လီၤလိၢ်လီၤလး လၢကထွါထီၣ်ဘၣ်လၢအဲၤကူပတူးအပူၤ, နာ်သက့ဘၣ်မနုၤဃိလၢအဝဲသ့ၣ်တနာ်ယၤလဲၣ်. ဘၣ်မနုၤဃိလၢအဝဲသ့ၣ်တပာ်ဂံၢ်ပာ်ဘါယၤလဲၣ်. ဘၣ်မနုၤဃိအဝဲသ့ၣ်ဘၣ်စံးဘၣ်ကတိၤတၢ်ဒ်အံၤလဲၣ်. ကစၢ်ယွၤဒၣ်လဲာ်န့ၣ် ကတိၤထီၣ်ဖျဲးတၢ်ဒ်သိးအံၤ, ဘၣ်ဆၣ်ပထံၣ်ဘၣ်လၢခိၣ်နၢ်ဒုဒီး အဝဲသ့ၣ်ဒုဒီး ဃ့ကညးကစၢ်ယွၤ, တဲတၢ်ဒီးကစၢ်ယွၤ လိၤလိၤ, ကစၢ်ဧၢ, ပျၢ်အဝဲသ့ၣ်အတၢ်ဂံၢ်စၢ်ဘါစၢ် လၢတၢ်ဘၢၣ်စၢၤဘၣ်နီၤ. အဃိသတးန့ၣ်ဒီး ဖဲလၢ 34 ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ ခီဖျိလၢအဝဲသ့ၣ်အတၢ်ကတိၤအဃိ, ခီဖျိလၢအဝဲသ့ၣ် တၢ်လၢအဝဲသ့ၣ်တဆိကမိၣ်ဆိကမးဝဲဖဲန့ၣ် မၤဝဲလၢကစၢ်ယွၤအဖီခိၣ်, လၢဟီၣ်တၢ်ယၢၤတၢ်လၢအခီပညီတအိၣ်အဃိ, လၢကဒူးကဒ့ၣ်တၢ်လၢအခီပညီတအိၣ်အဃိသတးန့ၣ်ဒီး ဖဲအံၤန့ၣ်တၢ်လၢပထံၣ်ဘၣ်က့ၤန့ၣ် တ တနံၣ်လၢတနံၣ်အဂီၢ်, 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 ဖဲန့ၣ်န့ၣ် လၢအနံၣ် 40 အတီၢ်ပူၤန့ၣ် ပတဲဒ်လဲၣ် ဝ့ၢ်လဲၤဒၣ်လၢ အဝ့ၢ်လဲၤကၠီၤပၢဒၣ်လၢပှၢ်မုၢ်ကနၢဖဲန့ၣ်ဘီန့ၣ် ကဘၣ်တုၤဆူကီၢ်တၢ်စံးပာ်န့ၣ် တတုၤဝဲလၢၤဘၣ်န့ၣ် ဒီးအိၣ်တ့ၢ်ဝဲဒၣ်လၢပှၢ်မုၢ်ကနၢဖဲန့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပဝဲနာ်က့န့ၣ် ပအဲၣ်ဒိးတဲလၢပတၢ်လဲၤအပူၤဘၣ်နီၤ, ပတၢ်လဲၤအပူၤန့ၣ် ကစၢ်ယွၤဆှၢပှၤလီၤ. ဒီးပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 139 နာ်က့န့ၣ် မ့ၢ်လံာ်စီဆှံလၢအသိၣ်လိပှၤလၢ တၢ်လၢကစၢ်ယွၤန့ၣ်အိၣ်လၢတၢ်လီၢ်ကိးပူၤဒဲး, ကစၢ်ယွၤန့ၣ်ထံၣ်ပှၤ တုၤဒၣ်လဲာ်လၢပတၢ်ဆိကမိၣ်ဆိကမး ပတၢ်ပာ်သူၣ်ပာ်သးန့ၣ် အဝဲထံၣ်ပှၤ သ့ၣ်ညါပှၤ နၢ်ပၢၢ်ပှၤ, ပတၢ်လဲၤတၢ်က့ၤသ့ၣ်ညါဝဲဒၣ်, ပတၢ်ပျံၤတၢ်ဖုး ပဘၣ်ယိၣ်ဘၣ်ဘီဒ်လဲၣ်, ပှၤတဂၤအံၤ ယဖိတဂၤအံၤ အတၢ်ဘၣ်ယိၣ်ဘၣ်ဘီအိၣ်ဒ်လဲၣ် သ့ၣ်ညါဝဲ, ဒီးယဖိတဂၤအံၤ ဆၢကတီၢ်ခဲအံၤ ဘၣ်သတြီၤတၢ်ဒ်လဲၣ်, အတၢ်အိၣ်မူ အတၢ်သတြီၤ အတၢ်လဲၤခီဖျိ ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ် သ့ၣ်ညါဝဲ, အဝဲန့ၣ်မ့ၢ်တၢ်လၢ ကစၢ်ယွၤထံၣ်ပှၤခဲလၢာ်ခဲဆ့လီၤ. ဒ်သိးလၢမိၢ်နီၢ်ဟၤကၤ အတၢ်မုၢ်လၢ်လၢာ်လံ, ဟးထီၣ်ဝဲဒၣ်လၢအကစၢ်မုၢ်အမဲာ်ညါ, အတၢ်မုၢ်လၢ်လၢာ်လံလၢအဖိခွါဖိ, နာ်သက့န့ၣ်ဒီး ကစၢ်ယွၤထံၣ်အီၤ, ဒီးအဝဲန့ၣ်ပလၢၢ်က့ၤဝဲဒၣ်အီၤ, သးတဆိကမိၣ်လၢပှၤကထံၣ်သးမဲာ်ထံမဲာ်နိ သးတၢ်ကိၢ်တၢ်ဂီၤအံၤ, ဘၣ်ဆၣ်သနာ်က့န့ၣ်ဒီး ကစၢ်လၢအထံၣ်သးအိၣ်နီၤ, အဝဲအံၤန့ၣ် အဝဲပလၢၢ်ဘၣ်က့ၤဝဲဒၣ်. အဃိသတးဒီးဖဲအံၤန့ၣ် ယအဲၣ်ဒိးတဲလၢ ပဝဲလၢပမ့ၢ်ကစၢ်ယွၤအဖိသ့ၣ်တဖၣ်နာ်က့န့ၣ်ဒီး ပမ့ၢ်ဒၣ်တၢ်ဒ်န့ၣ်လီၤ. ပလဲၤတၢ် ကစၢ်ယွၤအိၣ်ဒီးပှၤ, ကစၢ်ယွၤသ့ၣ်ညါပှၤ, ကစၢ်ယွၤသ့ၣ်ညါပတၢ်ကီတၢ်ခဲ, ကစၢ်ယွၤသ့ၣ်ညါပတၢ်မ့ၢ်တၢ်ခဲလၢာ်ခဲဆ့လီၤ. ဘၣ်ဆၣ် ကစၢ်ယွၤကတဲာ်ကတီၤစ့ၢ်ကီးတၢ်လၢ ပကဘၣ်ဆိၣ်ဂ့ၤအကျဲန့ၣ်လၢတၢ်မဲာ်ညါန့ၣ် အိၣ်လၢအိၣ်ပှဲၤလီၤ. ဘၣ်ဆၣ်တဘျီဘျီန့ၣ် ခီဖျိလၢ ပမၤတံာ်တာ်တၢ်မး, ပမၤတံာ်တာ်တၢ်ခီဖျိလၢ ပဟီၣ်ပယၢၤလၢအခီပညီတအိၣ်, ပကဒူးကဒ့ၣ်တၢ်, ပကလၢ်ဘဲဘီတၢ်, ပတၢ်ပာ်သူၣ်ပာ်သးသ့ၣ်တဖၣ်အဖီခိၣ်အဃိသတးန့ၣ်ဒီး တဘျီဘျီန့ၣ် တၢ်ဆိၣ်ဂ့ၤန့ၣ် ဘူးကဘၣ်ပှၤနာ်က့န့ၣ်ဒီး အိၣ်ယံၤကဒီးဧါလီၤ. အဝဲန့ၣ်န့ၣ် မ့ၢ်တၢ်တခါလၢပဘၣ်ဆိကမိၣ်က့ၤ လၢပတၢ်လဲၤခီဖျိအပူၤန့ၣ်လီၤ. တမ့ၢ်လၢပတဘၣ်ဆိၣ်ဂ့ၤတမ့ၢ်ဘၣ်, ပဘၣ်ဆိၣ်ဂ့ၤကစီဒီ, ဘၣ်ဆၣ်တၢ်ဆိၣ်ဂ့ၤန့ၣ် မၤသးဒ်သိးလၢဘူးဘၣ်ဆၣ် ယံၤဒီးပှၤ, အဝဲန့ၣ်န့ၣ် တမ့ၢ်လၢကစၢ်ယွၤမၤယံၤဘၣ်, အိၣ်ဒၣ်လၢပဝဲပမၤယံၤဒၣ်ပကစၢ် ခီဖျိလၢပတနာ်ကစၢ်ယွၤ လၢပတၢ်လဲၤခီဖျိအပူၤ, ပတနာ်န့ၢ်အီၤလ့ၤတုၤလ့ၤတီၤ, ဒီးပတဒိးအးလီၤ ပတၢ်မ့ၢ်တၢ်လၢကစၢ်ယွၤအပူၤလ့ၤတုၤလ့ၤတီၤအဃိသတးန့ၣ်ဒီး တဘျီဘျီန့ၣ် တၢ်လၢပမၤကမၣ်ဘၣ်က့ၤကစၢ်ယွၤလၢ ပတၢ်စံးတၢ်ကတိၤအဖီခိၣ်, ပတၢ်ဆိကမိၣ်အဖီခိၣ်, ပတၢ်ပာ်သူၣ်ပာ်သးအဖီခိၣ်န့ၣ် မ့ၢ်စ့ၢ်ကီးတၢ်တခါလၢပဘၣ်ကြၢး ပာ်သူၣ်ပာ်သးက့ၤလီၤတံၢ်လီၤဆဲး လၢပတၢ်လဲၤခီဖျိအပူၤ, ဒီးမ့ၢ်က့ၤတၢ်ဟံးန့ၢ်က့ၤတၢ်ဂံၢ်တၢ်ဘါလၢပှၤအံၣ်စရ့လးဖိသ့ၣ်တဖၣ် အတၢ်အိၣ်မူလၢပှၢ်မုၢ်ကနၢ လၢကီၢ်တၢ်စံးပာ် တၢ်ဆၢကတီၢ်ဝဲအံၤ တၢ်ဘၢၣ်စၢၤဝဲအံၤအဆၢကတီၢ်ဒီး မ့ၢ်တၢ်တခါလၢပဘၣ်ပာ်သူၣ်ပာ်သးက့ၤလီၤတံၢ်လီၤဆဲးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပှၤကိးဒံနီၢ်ဂၤဒဲးတက့ၢ်. အခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ.